အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel. ဖဲအံၤန့ၣ် ယကတဲဝဲဒၣ်တၢ်ကစီၣ်တဘိအံၤ လၢတနံၤညါအံၤ ဂီၤခီလၢယအိၣ်ကီၢ်ကၠီၣ်တဲၣ်နီၣ်ထိၣ်နီၤ, 11 သီ 12 လါ 2025 မ့ၢ်နီၤ, December 11 သီလၢကၠီၣ်တဲၣ်နီၣ်ထိၣ်ဂီၤခီ, ယကတဲဝဲဒၣ်တၢ်ကစီၣ်တဘိအံၤန့ၣ် ကဘၣ်ဃးဝဲဒၣ်လၢဖုၣ်ခီၣ်ဒီးတရူးတစဲးဖိနီၤ. တန့ၢ်တဲန့ၢ်လိာ်သးဘၣ်ဖးယံာ်လံ, လၢတၢ်ဘၢၣ်စၢၤတကတီၢ်န့ၣ် မ့ၢ်မၤကီသးကဲလဲၣ်, ဘၣ်ဆၣ်သနာ်က့ ယကတဲဝဲဒၣ်တၢ်ဘၣ်ထွဲဘၣ်ဃးဖဲ ခံသီသၢသီလွံၢ်သီတကီၢ်အံၤသ့ၣ်နီၤ, လၢပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤအံၤတစဲးဖိန့ၣ်လီၤ. ကဲ ခဲခဲအံၤန့ၣ် တဲဝဲဒၣ်ကိၢ်သွးဒိၣ်မးနီၤ, the sky ဘၣ်ဃးဝဲဒၣ်လၢ ဖုၣ်ခီၣ်အမူကပူၤလိၤမ့ၢ်နီၤ, sky fly zone န့ၣ် တဲဝဲဒၣ် အိၣ်ပှဲၤဒီးတၢ်ဘၣ်ကိၢ်ဘၣ်ဂီၤန့ၣ်လီၤ. မၤသးကဲလဲၣ် တဲဝဲဒၣ်ဒ်အံၤ ဖဲလၢ December အသီ 10 အနံၤန့ၣ် တၢ်ကစီၣ်ပာ်ဖျါဝဲဒၣ်, ယတဲအီၤ 11 သီမ့ၢ်နီၤ, တၢ်ကစီၣ်န့ၣ်ဟဲလီၤဝဲဒၣ်လၢ အသီ 10 နံၤလံမ့ၢ်နီၤ, တဲဝဲဒၣ်လၢ Russia အကဘီယူၤတၢၤလီၤမ့ၣ်ပိၢ်, တၢ်လၢကဘီယူၤတၢၤလီၤမ့ၣ်ပိၢ်န့ၣ် ဒိၣ်မး, လၢအကိးဝဲဒၣ် Tu-95, Tu-95 ခံဘ့ၣ်, ဒီးတၢ်လၢ Tu-95 န့ၣ် မ့ၢ်ဝဲဒၣ်ကဘီယူၤတၢၤလီၤမ့ၣ်ပိၢ်လၢ အဒိၣ်မးဒီး တီဝဲဒၣ်ဒီး nuclear န့ၣ်လီၤ. ဘၣ်ဆၣ်သနာ်က့လၢဘျီဝဲဟီဒီး အတတီ nuclear ဘၣ်မ့ၢ်နီၤ, သနာ်က့ကဘီယူၤ Tu-95 လၢအမ့ၢ်ဝဲဒၣ် Russia တၢ်န့ၣ် မ့ၢ်ဝဲဒၣ်ကဘီယူၤတၢၤလီၤမ့ၣ်ပိၢ်တကလုာ်လၢ အမ့ၢ်အဲၣ်ဒိးတၢၤလီၤဝဲဒၣ်ဒီး nuclear န့ၣ်န့ၣ်လီၤ. သုကွၢ်မ့ၢ်နီၤန့ၣ် အဝဲန့ၣ် ဖဲန့ၣ် တၢ်ဂီၤပာ်ဖျါဝဲဒၣ်တစဲးတမှဲးဖဲန့ၣ် တကးဒံးဘၣ်န့ၣ် တွဲလီၤအသးဒီး တရူးအကဘီယူၤတၢၤလီၤမ့ၣ်ပိၢ်စ့ၢ်ကီးလၢကိးဝဲဒၣ် H-6 မ့ၢ်နီၤ, H-6 န့ၣ် လွံၢ်ဘ့ၣ်စ့ၢ်ကီးန့ၣ်လီၤ. ပီၣ်လီၤခံန့ၣ်ကဘီယူၤတၢၤလီၤမ့ၣ်ပိၢ်လီၤ, ဒီးမ့ၢ်အဲၣ်ဒိးတၢၤဝဲဒၣ် nuclear န့ၣ်လီၤ. အမၤတၢ်မနုၤလဲၣ်, အဝဲသ့ၣ်မၤဝဲဒၣ် exercise တၢ်ဒုးနီၤ, မ့ၢ်တဲ exercise တၢ်ဒုးန့ၣ် ဒုးလိတၢ်န့ၣ်လီၤ. အဝဲအံၤပကွၢ်ဝဲဒၣ်အဖျါရှဲရှဲလီၤနီၤ. မ့မ့ၢ်လၢလံာ်န့ၣ် နဖးတယာ်ဘၣ်လီၤ, မ့မ့ၢ်လၢတၢ်ကစီၣ်နကနၣ်ဒီး နထူၣ်ထံကၠီၤထံကဘၣ်ဝဲဒၣ်န့ၣ်လီၤ. ဖဲမဟါကအုတသီခံသီပတဲန့ၢ်လိာ်သးနီၤ, ကီၢ်ခိၣ် Donald Trump ဂဲၤလိာ်ဝဲဒၣ်သပှၢ်ပှၢ်လၢအတၢ်ဘၣ်ဘျုးဘၣ်ဖှိၣ်လၢ Indo-Pacific န့ၣ် သုတဘၣ်ဒိတဂ့ၤန့ၣ် နီၣ်ဂံၢ်တၢကဘၣ်မၤလီၤဖးဝဲဒၣ်တရူးဒီး Russia န့ၣ်လီၤ. မၤသးဒ်လဲၣ် ခဲအံၤလၢဖုၣ်ခီၣ်ဒီးတရူးအတၢ်သဘံၣ်သဘုၣ်အတၢ်ပံၤပိာ်တၢ်ဘၣ်ဂ့ၤဖၢမုၢ်အံၤန့ၣ် လဲၤလဲၤထံၣ်ဝဲဒၣ် Russia အိၣ်ဒီးမတၤတဂၤလဲၣ်, Russia အိၣ်ဝဲဒၣ်ဒီးတရူးန့ၣ်လီၤ. မၤလီၤဖးကန့ၢ်ဧါ, တန့ၢ်ဧါန့ၣ် ပဘၣ်အိၣ်ခိးကွၢ်ဒီးတထံၣ်ဒီးမ့ၢ်နီၤ. ဒီးလၢအဝဲသ့ၣ်မၤဝဲဒၣ် exercise တၢ်ဒုးတဘျီညါအံၤန့ၣ် exercise တၢ်မနုၤလဲၣ်. အဝဲသ့ၣ်တၢၤလီၤ ခီပညီမၤလိသးတၢ်ဒုးလၢ တၢၤလီၤလိသးလၢမ့ၣ်ပိၢ်လၢပီၣ်လဲၣ်ပူၤ, ဒီးခးလိသးလၢတၢ်ဒီသဒၢအဒိ စံးတၢ်န့ၣ် ပှၤမ့ၢ်ခးအဝဲသ့ၣ်လၢမျိာ်န့ၣ် ကဘၣ်ဒီသဒၢကဲလဲၣ်, ဒီးအဝဲသ့ၣ်မ့ၢ်ဘၣ်တၢၤလီၤမ့ၣ်ပိၢ်န့ၣ် ကတၢၤလီၤကဲလဲၣ်န့ၣ်လီၤ. ဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤလၢအကဲ Taiwan မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤန့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် တၢ်ဒုးမ့ၢ်ကဲထီၣ်န့ၣ် ကကဲဝဲတၢ်ဒုးလၢထံလဲလဲလီၤ မုၢ်ကီၢ်သ့ၣ် အတဒ်သိးဝဲဒၣ် Ukraine Russia တၢ်ဒုး အံၣ်စရ့လးတၢ်ဒုးလၢပှၤဒုးတၢ်လၢ land ဘၣ်, ပှၤဒုးတၢ်လၢဟီၣ်ခိၣ်လိၤဘၣ်. ပှၤကဒုးလီၤပှၤသးန့ၣ်လၢထံထီၣ်ဆူခိ ခးလီၤအသးလၢကဘီယူၤတၢၤလီၤမ့ၣ်ပိၢ်လီၤ ကဘီယူၤလဲၤလဲၤတၢၤလီၤပူၤ, ဝဲလဲၤတၢၤလီၤပူၤကခးသးစ့ၢ်နီၤနီၤ. မ့မ့ၢ်လၢခီၣ်န့ၣ် တထံၣ်ကြီကြီဒ်သိးလၢ ကဘၣ်ဆှၢဃီၤသုတကလီၢ်ခံကလီၢ်တပီၢ်အိၣ်ဘၣ်. အဝဲသ့ၣ်ကဘၣ်မၤအါလၢကလံၤကျါလၢ သုးထံသုးကလံၤလီၤ. အဃိသတးန့ၣ် အဝဲသ့ၣ်ဘၣ်ဒုးလိသးလၢတၢၤလီၤမ့ၣ်ပိၢ်န့ၣ်လီၤ. ဒီးတၢ်ဝဲအံၤဒုး နသ့ၣ်ညါလီၤ ဖုၣ်ခီၣ်ဒုးမၤတပ့ၢ်စ့ၢ်ကီးဘၣ်မ့ၢ်နီၤ. ဖုၣ်ခီၣ်ကွၢ်တၢ်တခါဒုး တညီဘၣ်. ဒီးအဝဲသ့ၣ်မၤလိဝဲဒၣ် exercise တၢ်ဒုး sky ဒီး မူကပိာ်လိၤသ့ၣ်တဖၣ်န့ၣ် လိၤလီၤအသးဒီးဟီၣ်ကဝီၤလၢဖုၣ်ခီၣ်တၢ် လၢအကိးဝဲဒၣ်ကီး မံယါကိး ကီးအံကိနါဝး သ့ၣ်တဖၣ်န့ၣ် ဟီၣ်ကဝီၤသ့ၣ်တဖၣ်န့ၣ် တနီၤန့ၣ်မ့ၢ်ဝဲဒၣ် international zone ဒီးတနီၤန့ၣ် အဝဲဘူးဝဲဒၣ်ဒိၣ်မးဒီး ဖုၣ်ခီၣ်အမူကပိာ်လိၤန့ၣ်လီၤ. အဃိန့ၣ်ကိၢ်သီဒိၣ်မး မ့ၢ်ဘူးထီၣ်ဘူးထီၣ်န့ၣ် ဖုၣ်ခီၣ်မၤကဲလဲၣ် SDF နီၤ. တၢ်လၢ SDF န့ၣ် ကိးဝဲဒၣ် Self Defense Force ဒ်သိးပတဲန့ၣ် ဖုၣ်ခီၣ်န့ၣ် ပျဲထီၣ်ဝဲဒၣ်အ Self Defense Force န့ၣ် ကဘီယူၤခးတၢ် ကဘီယူၤနီၢ်စံၣ်တၢ်န့ၣ် ဒီးလဲၤယူၤသဃဲၤသဃဲၤဝဲဒၣ်ဒီး Russia ဒီး တရူးအကဘီယူၤလၢအမၤဝဲဒၣ် exercise တဘျီညါအံၤန့ၣ်လီၤ. ဒီးယူၤဝဲဒၣ်ဒ်န့ၣ်အဖီခိၣ်ဒီးတၢ်တဲအါအိၣ်ထီၣ်လီၤကဒီးအသးလၢခံဂၤလၢ ဖုၣ်ခီၣ်ဒီးတရူးအဘၢၣ်စၢၤကဒီးန့ၣ်လီၤ. အိၣ်ဝဲဒၣ်ကလဲၣ် တၢ်ဂ့ၢ်တၢ်ကျိၤတလိၤလိာ်သးဘၣ် မုၢ်တကိးသ့ၣ် ဖုၣ်ခီၣ်တဲတမျိုး တရူးတဲတမျိုး ဖုၣ်ခီၣ်ပာ်ကမၣ်တရူး တရူးပာ်ကမၣ်ဖုၣ်ခီၣ်နီၤ. တဲဝဲဒၣ်ဒ်အံၤ ခီပညီ ဖုၣ်ခီၣ်န့ၣ်ထံၣ်ဝဲဒၣ်လၢ တရူးဒီး Russia ကဘီယူၤတၢ်လီၤမ့ၣ်ပိၢ်နုာ်လီၤအသး exercise မ့ၢ်တကးဘၣ်န့ၣ် တဲဝဲဒၣ်ပာ်စ့ၢ်ကီးဝဲဒၣ်ဒီး Russia အကဘီယူၤခးတၢ် ဘီယူၤခးတၢ်နီၤ jet နီၤ လၢကိးဝဲဒၣ် Su-30 ခံဘ့ၣ်စ့ၢ်ကီးန့ၣ် ပၣ်ဃုာ်ပၣ်ဃုာ်လၢတၢ်ဒုးလိသးတဘျီညါအံၤန့ၣ်လီၤ. တဲဝဲဒၣ်ကန့ၣ်မ့ၢ်နီၤ. ဒီးလၢဟီၣ်ကဝီၤဝဲအံၤန့ၣ် ဖုၣ်ခိၣ်တဲဝဲဒၣ် ထံၣ်န့ၢ်ဝဲဒၣ်လၢတၢ်ဒုးလိသးလၢကီၢ်ခံဘ့ၣ်အံၤလၢမူကပိာ်လိၤသူဝဲဒၣ်ကဘီယူၤသ့ၣ်တဖၣ်န့ၣ် အဝီ 10 လံနီၤ. တဲဝဲဒၣ်အဝီ 10 လံ အဝဲလၢအဝီခွံဝီ လၢအဝဲခွံဝီန့ၣ် ဖဲလဲၣ်နံၣ်လဲၣ်တသ့ၣ်ညါဘၣ်. သနာ်က့တဲဝဲဒၣ် ကဲထီၣ်အသးလၢဟီၣ်ကဝီၤဝဲန့ၣ် အဝီ 10 လံန့ၣ်လီၤ. အဃိသတးန့ၣ် တဘၣ်ဘၣ်တၢ်ဝဲအံၤ ယကဘၣ်ပျဲထီၣ်ဝဲဒၣ်ယကဘီယူၤဒီး နီၢ်ကံၣ်န့ၣ်နီၤ. လၢအပျဲထီၣ်ဝဲဒၣ်ဒီးနီၢ်ကံၣ်ဝဲဒၣ်ဒီးဒွးဝဲဒၣ်လၢနီၢ်ကံၣ်လီၤ. ဒီးဖဲန့ၣ်တရူးတဲဝဲဒၣ်ကလဲၣ် တရူးပာ်ကမၣ်ဝဲဒၣ်ဖုၣ်ခိၣ်န့ၣ်လၢ အဝဲတဘျီအံၤ ခဲအံၤတဘျီအံၤ ယၤဒီး Russia ပဒုးလိတၢ်နီၤ. တချုးလၢပဒုးလိဘၣ်န့ၣ် ပတဲကျၢၤဝဲဒၣ်ဖုၣ်ခိၣ်လီၤတံၢ်လီၤဆဲးန့ၣ်လီၤ. ဖဲန့ၣ်ဖုၣ်ခိၣ်တဲဒီးကလဲၣ် ဖုၣ်ခိၣ်တဲဝဲဒၣ် နတဲကျၢၤဒၣ်ကယၢၤ ဘၣ်ဆၣ်သနာ်က့န့ၣ် နတဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤလၢလၢပှဲၤပှဲၤ လီၤတံၢ်လီၤဆဲးဘၣ်. အဃိသတးန့ၣ်ဒီး ပတစံးဆါဘၣ် စံးဒၣ်န့ၣ်နီၤ ပနာ်အီၣ်နၤတဘူၣ်ဘၣ်. မ့ၢ်လိၤလိၤနကဟဲတၢၤလီၤဘၣ်ဖဲလၢပကီၢ်အီၤန့ၣ် ပဘၣ်ပျဲထီၣ်ဆိဝဲဒၣ် ကဘီယူၤန့ၣ်လီၤ. ဒီးတၢ်လၢဖုၣ်ခိၣ်န့ၣ် သမူသကိးသ့ၣ်ဒ်သိးပတဲန့ၢ်လိာ်သးန့ၣ် အဝဲသ့ၣ်န့ၣ် တအိၣ်ဝဲဒၣ်ဒီးသုးမုၢ်ဒိၣ် သုးမုၢ် သုးသ့ၣ်တဖၣ်န့ၣ် တၢ်သုးမုၢ်ဂီၢ်မုၢ်လၢတၢ်ပာ်ပနီၣ်အီၤ လၢအဂံၢ်ဆူၣ်ဘါဆူၣ်ဘၣ်. ဒ်သိးပတဲန့ၣ် အဝဲသ့ၣ်န့ၣ် တၢ်ကွဲးဃာ်န့ၢ်အီၤတၢ်ဘျၢ လၢအဃိတၢ်ဒုးခံဘျီဝံၤလီၢ်ခံလၢအဝဲသ့ၣ်ဆူတၢ်ဒုးဝံၤန့ၣ် ဘၣ်ဆၣ်သနာ်က့န့ၣ် အအိၣ်ဒီးတၢ်စုတၢ်ဝဲၤလၢအဂ့ၤလီၤ. ကဘီယူၤအိၣ်ဒီးအမဲရကၤတၢ်စုတၢ်ဝဲၤလၢအဂ့ၤလီၤ. ထဲတမံၤလၢအတအိၣ်ဝဲဒၣ်ဒီးသုးမုၢ်ဒိၣ်လၢတၢ်ပာ်ပနီၣ်လၢ သုးလၢအကဒုးတၢ်အဂီၢ်ဘၣ်. အအိၣ်ဒၣ်ထဲသုးလၢပကိးဝဲဒၣ် SDF လၢပကိးဝဲဒၣ် Self Defense Force မ့ၢ်နီၤ. မ့ၢ်ဝဲဒၣ်သုးတဖုထဲလၢဒီသဒၢအသးလီၤ. လၢကဟးဒုးပှၤညီအဂီၢ်န့ၣ်တန့ၢ်ဘၣ်, ကဟးဘၣ်ဟးဒုးပှၤတသ့ဘၣ်, ဒ်န့ၣ်စါမ့ၢ်န့ၣ်မ့ၢ်နီၤ. အဃိသတးန့ၣ်ဒီး ဖုၣ်ခိၣ်ပျဲထီၣ်ဝံၤလီၤဒ်န့ၣ် တရူးတဲအီၤလၢ ဖုၣ်ခိၣ်အကဘီယူၤန့ၣ် တဲဝဲဒၣ်ဟဲခးဝဲဒၣ်ပှၤလၢ radar စံးတၢ်န့ၣ် ဟဲ ခီပညီဟဲမၤတံာ်တာ်ဝဲဒၣ်ပကဘီယူၤဒုးလိတၢ်လၢ radar အဖၢမုၢ်န့ၣ်လီၤ. ဒီးဖဲန့ၣ်ဖုၣ်ခိၣ်တဲဝဲဒၣ် အိၣ်ဒၣ်လၢပယူၤထီၣ်လီၤ. ဘၣ်မနုၤအလီၢ်အိၣ်လၢပတၢ်ဒီသဒၢအဂီၢ်န့ၣ် ပကဘၣ်ယူၤထီၣ်လီၤ. ဒ်သိးနသုတဟဲဘူးဘူးဝဲဒၣ်လၢပမူကပိာ်လိၤ ပဘၣ်ယူၤထီၣ်လီၤ. ဘၣ်ဆၣ်သနာ်က့န့ၣ် တရူးတဲဝဲဒၣ်ဖုၣ်ခိၣ်န့ၣ်လၢ နယူၤထီၣ်တဘျီညါအံၤန့ၣ် နဟဲမၤတံာ်တာ်ဝဲဒၣ်ပှၤလၢ radar န့ၣ်လီၤ. ဒီးဖဲဖဲန့ၣ် အမဲရကၤတဲကလဲၣ် ဒီးနသ့ၣ်ညါလီၤ အမဲရကၤဒီးကအိၣ်ဝဲဒၣ်လၢဖုၣ်ခိၣ်တခီဖးလီၤ အိၣ်ဃူဝဲဒၣ်လၢဖုၣ်ခိၣ်ဒီး တဲဝဲဒၣ်လၢတရူးအတၢ်ဖံးတၢ်မၤသ့ၣ်တဖၣ်လၢဟီၣ်ကဝီၤဝဲအံၤန့ၣ် တမ့ၢ်တၢ်လၢအဘၣ်ဘၣ် တမ့ၢ်တၢ်လၢအကြၢးဘၣ်နီၤ မ့ၢ်တၢ်လၢ ခီပညီနၢ်စံၣ်နၢ်စိၤလီၤမ့ၢ်နီၤ တကြၢးမၤသးကဲဘၣ်မ့ၢ်နီၤ တဲဝဲဒၣ်တရူးအံၤ နဆိတရူးခဲရူးခဲဘၣ် ဒီးဖဲန့ၣ်န့ၣ်ဒီး တဲဝဲဒၣ်လၢ တၢ်ကဲထီၣ်သးလၢ ပြဿနာ conflict အကတၢၢ်တဘျီ စံးတၢ်န့ၣ်လၢ လီၤလီၤဆဲးလၢခဲခဲ the last မ့ၢ်နီၤ လၢလီၤဆဲးဖုမုၢ်ခဲခဲလၢတရူးဒီးဖုၣ်ခိၣ်ပြဿနာန့ၣ် ပသ့ၣ်ညါလီၤ ပတလိၣ်တဲအါဘၣ် အစးထီၣ်အသးလၢကီၢ်ခိၣ် ထးကါအံၤကံ ကီၢ်ခိၣ်မုၢ်ဖုၣ်ခိၣ်တဂၤ တၢ်ကတိၤတထံၣ်လၢတဲဝဲဒၣ်လၢ တရူးမ့ၢ်လဲၤဒုးဝဲဒၣ် Taiwan န့ၣ် ဖုၣ်ခိၣ်န့ၣ် စးထီၣ်သူဝဲဒၣ်အတၢ်စုတၢ်ကဝဲၤလၢ သ့ဝဲဒၣ်န့ၣ်လီၤ. ခီပညီ အမ့ၢ်တဲခီပညီရှဲရှဲန့ၣ်လၢပနၢ်ပၢၢ်န့ၣ် အမ့ၢ်အဲၣ်ဒိးဒုးစၢၤဝဲဒၣ် Taiwan ဒၣ်န့ၣ် ဘၣ်ဒုးလီၤ. ဒ်သိးပတဲန့ၣ် ပမ့ၢ်က့ၤကွၢ်က့ၤ တၢ်ဒုးလၢမ့ၢ်ကဲထီၣ်ဘၣ်ဖုးအသးလၢ တရူးကီၢ်မိၢ်ပှၢ်ဒီး Taiwan န့ၣ် ဟီၣ်ကဝီၤသ့ၣ်တဖၣ်န့ၣ် အဝဲကဘၣ်ဒိဃုာ်ဝဲဒၣ်ဒီးတရူးအစုဘှါယ့ၢ် တရူးအထံလဲၤ ပီၣ်လဲၣ်တၢ်လဲၤတၢ်က့ၤကျဲသ့ၣ်တဖၣ်မ့ၢ် မ့ၢ်ဃိန့ၣ် ကီၢ်ကီးဝဲဒၣ်တၢ်လၢဖုၣ်ခိၣ်အကီၢ်န့ၣ် အကိးတဖျၢၣ်တဖျၢၣ်န့ၣ် အိၣ်တုၤလၢလီၤသးန့ၣ် ဘူးကတုၤညါလၢ အဝဲဒၣ် Taiwan အကီၢ်ညါ အဘၢၣ်စၢၤအိၣ်ဝဲဒၣ်ထဲအကံလိလၢ 100 ဖဲဖဲန့ၣ်လီၤမ့ၢ်နီၤ. အဃိန့ၣ် တယံာ်ပသ့ဘၣ်. အဃိန့ၣ်ဒီးမ့ၢ်ဘၣ်ဒိဝဲဒၣ်ဟီၣ်ကဝီၤဝဲန့ၣ် ကဲဝဲဒၣ်ဘၣ်ဒိဝဲဒၣ်ဖုၣ်ခိၣ်အဃိန့ၣ် ဖုၣ်ခိၣ်ကီၢ်ခိၣ်တဲဝဲဒၣ်လၢ ပကထုးထီၣ်ဝဲဒၣ်တၢ်စုတၢ်ကဝဲၤဒီးပခးဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ် တရူးတဲဝဲဒၣ်ကလဲၣ်, တရူးတဲဝဲဒၣ်လၢ ခီပညီ as long as နီၤ စံးတၢ်န့ၣ် ခီပညီ ဖုၣ်ခိၣ်ကီၢ်ခိၣ်မုၢ် ထးကါအံၤဆံတဂၤအံၤ မ့ၢ်တထုးကွံာ် စံးတၢ်န့ၣ် မ့ၢ်တဖျိးဝဲတၢ်ကတိၤလၢအတဲဝဲဒၣ်တဖျၢၣ်ဘၣ်, မ့ၢ်တဖျိးဘၣ်တုၤလၢခဲခဲလီၤ တတဲ, စးထီၣ်လၢအတဲဝဲန့ၣ် တရူးတဲအဘျီဘျီလၢနဘၣ် apologize ခီပညီနဘၣ်ဖံးနတၢ်ကတိၤနီၤ. ဒီးဖုၣ်ခိၣ်န့ၣ်တဲတဖံးဘၣ်, ဖံးဝဲလဲၣ်, တၢ်လၢယတဲန့ၣ် အဝဲလိၤလိာ်သးဒီးယထံယကီၢ်တၢ်ဘျၢလီၤဒီး တမ့ၢ်လၢယတဲကမၣ်တၢ်နီတမံၤဒီး တမ့ၢ်ယဟးကတိၤကြီတၢ်ဒီးလိၤလိာ်အသးဒီး ယထံကီၢ်တၢ်ဘျၢဒ်သိးလၢပတဲသးအပူၤကွံာ်အသိးမ့ၢ်နီၤ. အဃိန့ၣ်န့ၣ်ဒီး တဖျိးဘၣ်, ဖျိးတသ့ဘၣ်. အဃိန့ၣ်ဒီးလၢအဘျီဝဲအံၤ အဝဲဒုးလိသးတၢ်ဒီး Russia လၢသူဝဲဒၣ်ကဘီယူၤတၢ်လီၤမ့ၣ်ပိၢ်အံၤန့ၣ် တအိးထီၣ်တၢ်ဘၣ်ယိၣ်လၢပှၤအါဂၤဖးဝဲဒၣ်ဒီးပဲာ်ထံနီၤဖးဝဲဒၣ် မ့ၢ်ကဲလၢဟီလဲၣ် မ့ၢ်မၤပျံၤယၤ မ့ၢ်ကမၤညီနီၢ်ကီၢ်ဧါန့ၣ်ဒီး တဲတဂၤတမံၤ တဲတဂၤတမံၤ ဘၣ်ဆၣ်သနာ်က့လၢသုဝဲသုကနၣ်န့ၣ် သုကဆိကမိၣ်ကဲလၢသုကစၢ်က့ၤဆိကမိၣ်က့ၤအီၤမ့ၢ်နီၤ. ဒီးမ့မ့ၢ်လၢဖုၣ်ခိၣ်ဒုးတထံၣ်လီၤလီၤလီၤ ဖုၣ်ခိၣ်ကီၢ်ခိၣ်မုၢ်ဂၤန့ၣ်ဒုးတဲဝဲတထံၣ်လီၤလီၤလီၤ. ပတထံၣ်ပတၢ်ကတိၤဘၣ် ဒီးပကတိၤတၢ်န့ၣ်လိၤလိၤအသးဒီးပတၢ်သိၣ်တၢ်သီပထံကီၢ်တၢ်ဘျၢန့ၣ်လီၤ. အဃိဒီးတရူးတဲဝဲဒၣ် as long as နမ့ၢ်တထုးက့ၤဘၣ်ဒီး ဝဲဒၣ်ဒီးပတၢ်ဟူးတၢ်ဂဲၤဒီးတပတုာ်ဘၣ်. အဃိစံးတၢ်န့ၣ်လၢ degree န့ၣ် တခုၣ်လီၤညီညီဘၣ် တမူကီၢ်သ့ၣ် အ degree ဒီးကကိၢ်သွးထီၣ်ဝဲဒၣ်နးထီၣ်နးထီၣ်ဝဲဒၣ်န့ၣ်လီၤ. ပခိးကွၢ်ကဒီးဆူမဲာ်ညါကမၤသးကဲလဲၣ်မ့ၢ်နီၤ တမူတကိးသ့ၣ် ဒီး အဝဲတရူးဝဲဒီး ပထံၣ်ဘၣ်ဝဲဒၣ်လၢ Russia အိၣ်ဒီးရှဲရှဲလီၤ. ဒီးလၢအမဲရကၤဟီဒ်န့ၣ် တၢ်လီၢ်ခံဟီဒ်န့ၣ် ဖုခီၣ်လီၢ်ခံန့ၣ် အမဲရကၤလီၤ. ဘၣ်ဆၣ်နာ်က့ ရှဲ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  အမဲရကၤဆီၣ်န့ၢ်ဝဲဒၣ်ဖုခီၣ်အခံန့ၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်လၢ Indo-Pacific န့ၣ် ခဲခဲန့ၣ် ကီၢ်ခိၣ် Donald Trump န့ၣ် ပာ်ဝဲဒၣ်လၢ priority လီၤ. မ့ၢ်ဝဲဒၣ်ဟီၣ်ကဝီၤလၢအရ့ဒိၣ်လၢကီၢ်အမဲရကၤတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ် ကလဲၤဆီလီၤအါထီၣ်ဝဲဒၣ်တၢ်ဒီသဒၢ ကလဲၤဆီလီၤဝဲဒၣ်သုးနီၣ်ဂံၢ် လၢဝဲဒၣ်လၢကဟံးဝဲဒၣ်တၢ်ဘံၣ်တၢ်ဘၢလၢသုးမုၢ်ထံကီၢ်သ့ၣ်တဖၣ်အဂီၢ်လၢ တရူးသုတဒိၣ်စိဒီးဟံးန့ၢ်ဝဲဒၣ်ဟီၣ်ကဝီၤလၢ Indo-Pacific အါထီၣ်အါထီၣ်တဂ့ၤန့ၣ်လီၤ. အဃိသတးန့ၣ် Taiwan အဝဲဒၣ်အမဲရကၤကဘၣ်အိၣ်ဒီး ဖုခီၣ် အမဲရကၤကဘၣ်အိၣ်ဒီး ဟီၣ်ကဝီၤထံကျဲတၢ်လဲၤကျဲသ့ၣ်တဖၣ်န့ၣ် လၢတၢ်ဘၣ်ဘျုးဘၣ်ဖှိၣ်လၢအမဲရကၤအိၣ်ဖှိၣ်ဝဲဒၣ်ဖဲဖဲန့ၣ် ဒီး technology မ့ၢ်ဂ့ၤ chip မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ အဝဲအံၤလၢပတဲဘၣ်န့ၢ်လိာ်သး ကွၢ်ဒီးဆူမဲာ်ညါတကတီၢ်ကမၤဒီးသးကဲလဲၣ်နီၤ လၢအဝဲတၢ်အိၣ်သးဝဲအံၤ ဒီးဖဲလၢအဝဲ တချုးလၢ တချုးဒံးဝဲဒၣ်လၢ တၢ်ကဲထီၣ်သးကဲအံၤဘၣ်န့ၣ် အမဲာ်ညါခံသီန့ၣ် ပကတဲမးလၢတချုးဒံးဝဲဒၣ်လၢ ကဘီယူၤခံဘ့ၣ်အံၤမၤ exercise တၢ်ဒုး ကဘီယူၤခံဘ့ၣ်မး sorry ပှၤကီၢ်ခံဘ့ၣ်အံၤမၤဝဲဒၣ် exercise တၢ်ဒုးတဘျီညါဘၣ်န့ၣ် အမဲာ်ညါခံသီန့ၣ် တဲဝဲဒၣ်လၢ တရူးန့ၣ် တဲဝဲဒၣ်လၢ ဖုခီၣ်န့ၣ် အဝဲ ခီပညီ အဲၣ်ဒိးတဲဝဲဒၣ်လၢ တရူးအကဘီန့ၣ် ခီပညီ မၤတံာ်တာ်ဝဲဒၣ် ဟးဝဲဒၣ်ဖုခီၣ်အကဘီထံန့ၣ်လၢ laser နီၤ. ဘၣ်မနုၤတၢ်လၢတရူးန့ၣ် အဝဲသ့ၣ်တ့ထီၣ်ဝဲဒၣ်တၢ်စုတၢ်ဝဲၤလၢ laser အပတီၢ်လၢ laser န့ၣ် အါမးနီၤ. အါတက့ၢ်အဝဲသ့ၣ်သူဝဲဒၣ် laser မ့ၢ်မၤပျံၤမၤဖုးတၢ် မ့ၢ်မၤမနုၤမၤမတၤန့ၣ် အါတက့ၢ်အဝဲသ့ၣ်ဟးလ့ဝဲညီလၢ laser မ့ၢ်နီၤ. အါမး အဃိဒီးတချုးလၢကဘီယူၤခံကပၤလၢအံၤ ကဘီယူၤဒုးလိသးတၢ်ဘၣ်န့ၣ် တဲဝဲဒၣ် လၢ တရူးအကဘီန့ၣ် ခးဝဲဒၣ် ဖုခီၣ်အကဘီန့ၣ်လၢ laser န့ၣ်လီၤ. တဲဝဲဒၣ်ကဲန့ၣ် တမ့ၢ်လၢခးလၢခးလိာ်သးပတီၢ်အံၤမး ခးပျံၤခးဖုးလိာ်သး ခးဆ့ဆီၣ်လိာ်သးကဲန့ၣ်မ့ၢ်နီၤ. အဝဲအံၤတခါစ့ၢ်ကီးလၢပနၢ်ဟူဘၣ်န့ၣ်လီၤ. ဒီးတၢ်ကဲထီၣ်သးကဲအံၤဝံၤလီၢ်ခံန့ၣ် တရူး မ့မ့ၢ်လၢ Russia တဲဝဲဒၣ်ကဲလဲၣ်. မ့မ့ၢ် Russia တဲဝဲဒၣ်လၢပဝဲဒၣ်စံးတၢ်န့ၣ် ပမ့ၢ်တဲပဝဲဒၣ်န့ၣ် စံးတၢ်န့ၣ် အဲၣ်ဒိးတဲဝဲဒၣ်လၢ Russia ဒီးတရူးမၤဝဲဒၣ် exercise တၢ်ဒုးလၢသူဝဲဒၣ်ကဘီယူၤတၢၤလီၤမ့ၣ်ပိၢ်ခံကပၤလၢာ်ဒီး ဒုးလိတၢ်လၢတၢၤလီၤဝဲဒၣ်မ့ၣ်ပိၢ်အံၤန့ၣ် တမ့ၢ်တၢ်လၢအသီဘၣ်, တမ့ၢ်တၢ်လၢအဆါဘၣ်, တမ့ၢ်တၢ်လၢအမၤပျံၤမၤဖုးသုဘၣ်နီၤ. အဲၣ်ဒိးတဲဝဲဒၣ်န့ၣ် မ့ၢ်ဒၣ်တၢ်လၢ annually နီၤ ကိးနံၣ်ဒဲးန့ၣ် ပခံဂၤလၢာ်န့ၣ် ပမၤဝဲဒၣ်ဒ်အံၤန့ၣ်လီၤ. မၤဒုးမၤ, မၤလိဒုးမၤလိ ဘၣ်ဆၣ်သနာ်က့ တၢ်န့ၣ်ဘၣ်ဒီး ကတဘျီဘျီန့ၣ် ကဆူၣ်တလၢ ကဘျီဘျီန့ၣ် ကလီၤပျံၤတလၢလၢ အဝဲဒၣ်ထံကီၢ်ထံဂုၤကီၢ်ဂၤ လၢဒ်သိးဖုခီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ တဘျီတခီၣ်တကမ့ၢ်တၢ်နီၢ်မၢၤတစဲးတမှဲးလၢအဝဲသ့ၣ်မၤလိအသး အဃိတၢ်လၢတၢ်ဒုးလိမ့ၢ်န့ၣ် ပှၤဒုးဃူလိာ်သး ပှၤစုဒ့ခီၣ်ဒ့လၢအဒိ တၢ်ဒုးမ့ၢ်ကဲထီၣ်သးတပှၢ်တၢၢ်န့ၣ် ပှၤခံဂၤမ့ၢ်ဘၣ်ဒုးစၢၤလိာ်သး တၢ်န့ၣ်အစုကဃူလီၤမ့ၢ်နီၤ. အဝဲန့ၣ်ခါန့ၣ် ပတဒွးဘၣ်လံ. အဃိန့ၣ် ကိးမုၢ်နံၤဒဲးန့ၣ် တရူးဒီး Russia န့ၣ် တဲဝဲဒၣ်လၢ အဝဲသ့ၣ်သူဝဲဒၣ်ကဘီယူၤတၢၤလီၤမ့ၣ်ပိၢ်ခံကပၤလၢာ်လၢ တၢၤလီၤဝဲသးအမ့ၣ်ပိၢ်န့ၣ် တနံၣ်န့ၣ်ခံဘျီ နံၣ်ခံဘျီန့ၣ်လီၤ. အဝဲအံၤ တမူတကိးသ့ၣ် သုဆိကမိၣ်ဒ်လဲၣ်, ကစၢ်က့ၤပဲာ်ထံနီၤဖးက့ၤအီၤ လၢနံၤဝဲအံၤ ဟါဝဲအံၤ ဂီၤဝဲအံၤ ပဟ့ၣ်နီၤဟ့ၣ်ခီသးလၢတနံၣ်တဲဘၣ်ဖးယံာ်လံ ဘၣ်ဃးလၢဖုခီၣ်ဒီး Russia ဖုခီၣ်ဒီးတရူးအတၢ်ဂ့ၢ်န့ၣ်လီၤ. ကွၢ်ဒီးဆူမဲာ်ညါပတီၢ်ကမၤသးဒ်လဲၣ် ပက keep update လိာ်သးမ့ၢ်နီၤ. ဟါလၢဂ့ၤနၤလၢဂ့ၤကိးဂၤဒဲးန့ၣ်လီၤ. တၢ်ဘျုးလီၤ.